တုၤလံနီၤ ဒီပုၢ်ဒီဝဲၢ်ကိးမီၢ်တကိး အဝဲသ့အထူၣ်သ့ၣ်တဖၣ်ပှၢ်နီၤ, အဝဲပှၢ်သ့ကျါလဲၣ်လဲၣ်လီၤ. ကဟဲဒုးန့ၢ်ဒီပုၢ်ဒီဝဲၢ်လၢ ပကထီယုၢ်အီၣ်ဝဲနီၤ, လံၣ်နီၤ, တၢ်ခါလီၤတဲာ်ယါန့ၣ် လံၣ်ဘီအီၣ်ဝဲ, ကွၢ်အ့ၣ်လီၤဝဲ, ယုၢ်ခိဘီဒီးအီၣ်ယလံၣ်, လံၣ်န့ၣ်အီၣ်လၢသ့ၣ်ခံမး, အဝဲ တၢ်တခိၣ်အံၤဒုးကဲထီၣ်လံ, ကွၢ်လၢတၢ်မ့ၢ်ယီၤတဟါဒီး ပက အ့ၣ်န့ၣ်ကွၢ် လံၣ်ဘီခၣ် အဝဲလံၣ်ဘီ, ယုၢ်ခိဘီ, မ့မ့ၢ်လၢလီၤတဲာ်ဒံးတပၣ်အံၤ ပကိးမးလၢ လံၣ်လၢအီၣ်လၢသ့ၣ်ခံမးနီၤ, ကဲထီၣ်လံနီၤ တခိၣ်တကးဘၣ် ကိးမးမ့ၢ်အိၣ်ခိးဒုးကဘၣ် နီၤဖးလီၤဘၣ်, လၢထံကျိပကဒီးဘဲနီၤ, တၢ်တခါအံၤလံၣ်ဘီ, လံၣ်ဘီခၣ်နီၤ, လံၣ်ဘီခၣ်န့ၣ် မၤသးသိးလံၣ်, လံၣ်န့ၣ်လီၤ. အအီၣ်တၢ်လၢသ့ၣ်ခံယဲ ဝဲအီၣ်တၢ်လၢ အဝဲဒၣ်ပတဲယၤလဲၣ်လၢဟီၣ်ခိၣ်ဒ့ယဲ, မ့ၢ်သုထံၣ်ဘၣ်ဘျီကဧါ လၢအိၣ်လၢခူဝ့ၢ်ပူၤ အဝဲကိးဆှး, ဘၣ်လီၢ်လ့နၤ ဘၣ်ဘျီနဖုဆၢဖုလီၤ, ဆှးတူၢ်ဆှးန့ၣ်, တနၢ်ဟူဘၣ်နီတဘျီ ဆိကမိၣ်လၢတၢ်တဃၣ်လ့ပှၤနီၤ. ဝဲဒုးကွၢ်ကိးမီၢ်တကိးလၢသ့သၣ်လၢလံၣ်အီၣ်ဝဲဂ့ၤတခိၣ် လါခီၣ်ထံးမး, လီၤတဲာ်ကယၢ်ဖးလၢန့ၣ်, အဝဲအထူၣ်, ပတဲဒၣ်အထူၣ်တထူၣ်တကးဘၣ်မး, အဝဲန့ၣ်သ့ထူၣ်ခဲလၢာ်လီၤ. တမီၢ်အံၤဒုးခးဒုးတပျံၤဘၣ် တထံၣ်တဒုလဲၣ်, သ့ၣ်ခံတမီၢ်အံၤဒုး, မ့မ့ၢ်လၢကျိကလံၤကိၣ်ဘၣ်နီၤ, မ့မ့ၢ်လၢကျိကလံၤန့ၣ်, ဘၣ်ဟဲခးလၢကျိကလံၤယၤသၢ အန့ၣ်န့ၣ် နကမၤမတၤလဲၣ်န့ၣ်န့ၣ်, ကမၤထံခွး, မတၤဒုးခွးလဲၣ် ထံခွး, ထံခွး, အီၣ်ဘျဲဧါထံခွးယဲန့ၣ်, ဒီး အကၤဖဲလၢပူဃီလီၤလဲၣ်, ဝဲသီဃဲန့ၣ်, န့ၣ်ဘၣ်ဃီမ့ၢ်ဂ့ၤယၤ, ဃီမ့ၢ်ဃူယဲၢ်လၢ, မ့ၢ်ဃူယဲၢ်နီၤ, နအီၣ်ကၤဖဲဝံၣ်ဘၣ်, ကၤဖဲခွးဒီးအဆံးရၤလဲၣ်နၤ, ဒီးတမီၢ်သးဒီး, ကၤဖဲလၢတမီၢ်သးန့ၣ်, ကၤဖဲတမီၢ်သး, တၢ်န့ၣ် ကၤဖဲနၢ်လ့ယၤသု ကၤဖဲလၢအိၣ်ဒီး degree မး, က့ၤ, ပှၤဘီၣ်သီဃဲဒီဒူၣ်နၤဖဲ, မၤဒီးဘီၣ်သီဃဲ, အဘီၣ်သီဃဲန့ၣ် အီၣ်သံသိမးဝံၣ်ခဲလၢာ်လီၤ, အီၣ်သံသိဒီးမူကသၣ်န့ၣ် ဝံၣ်ခဲလၢာ်န့ၣ် ဖီဝဲအဝဲထံၣ်န့ၣ်, ထံဆၢမး, ယဲဒီးဒဲးကံၣ်ဒဲးဝံၤရၤလဲၣ်နၤတဂၤ, ကၤ coffee ခွဲးခွဲးဒီးအီၣ်တဘျီဃီဒီး အဝဲဒၣ် တၢ်လၢတၢ်ဒ်န့ၣ် နကီနၤခွဲးဒ်ဂ့ၤန့ၣ် နအီၣ်န့ၣ် နကိာ်ပူၤဒ်ဆၢ, ကဲပလဲၤဒၣ်ယၤ, ဘၣ်လဲၤသၢ, ဘၣ်လဲၤထီၣ်တၢ်လၢထံခံဖးယံာ်ဒံးညါက့ၤဒီး, လဲၤဃုကွၢ်ကံၢ်ဃ့တဒၢ, ဒီးလိၣ်လၣ်န့ၣ် အိၣ်တီက့ၤလၢပလီၢ်ခံလံ လိၣ်လၣ်ဟီ ပကဟးက့ၤကျီက့ၤ တၢ်အိၣ်မူလၢကစၢၢ်ခိၣ်, တမ့ၢ်လၢအမဲရကၤဘၣ်န့ၣ်, အိၣ်မူလၢကစၢၢ်ကျါ, ဒီးကျဲဖိမးအလဲၤက့ၤဖဲလီၤ လဲၤဘၣ်ဘၣ်လၢာ်လီၤ နီၢ်ကီၢ်မ့ၢ်ထီၣ်ထီၣ်ထီၣ်တုၤလၢတၢ်လူၢ်ကျဲပၠးဖဲအိၣ်တဘိဧါ, လူၢ်ထးဒံးဘၣ်ဒီး ကဲပၠးဂုာ်ဒီပုၢ်ဒီဝဲၢ်ကိးမီၢ်တကိးလၢပှၤကျီလိၣ်လၣ်တစဲးဖိနီၤ ကျီဝံၤလံ ဘၣ်ဖီဖဲအခၢၣ်သးဖဲ, တကဲထီၣ်ခံက့, ခံက့ဝံၤလီၤနဖီဝံၤဒီးတက့ အံၤန့ၣ်တၢ်ခါဒီးမး အိၣ်ဒၣ်လဲၣ်နၤ, ဝဲကဲထီၣ်, က့ၤဘၣ်က့ၤခဲက့ၤမး, မ့ၢ်မၤလီၤအံၣ်သ့ဒံး, နကၠီခဲလၢာ်, ခဲလၢာ်လီၤ, အဝဲပကဟံးထဲအဂ့ၤဂ့ၤလီၤအံၤ, ဒီးမ့ၢ်အဆၢကတီၢ်တဘၣ်ယဲ မ့ၢ်အခၣ်ကအီၣ်ယၤဘၣ်တဂၤ, တကၠိတလီဒီး, တလိၣ်ဘၣ်, မ့မ့ၢ်တုၤလၢ, အဝဲ တၢ်မၤတၢ်ဝံၤလီၤ ကွံာ်ဘုဝံၤလီၤန့ၣ် ဘၣ်ကီဒံးထံၣ်ဒံး, တၢ်လီၤစဲးခါအံၤလီၤ, ဟံၣ်လီၤကၠီနၤ, အီၣ်မ့ၤလီၤလီၤကၠီဘျီ, နဘၣ်ဃုန့ၣ်, အဝဲဂ့ၤမး, ဆိဝဲထဲအဂ့ၤဂ့ၤလီၤ, ဝဲပက့ၤခဲဝဲမး, အဝဲ အနံၣ်, 3 နံၣ်န့ၣ် အမၤခါမး မ့ၢ်ခဲးမညီန့ၣ်, တလီၤကၠီဘၣ်, ဖိကျီဆီမိၢ်ကနီဘ့ၣ်နာ်က့တလီၤကၠီဘၣ်, နခဲဘၣ်ယၤ, ယခဲတဘၣ်ဘၣ်ယၤ, ခဲးသ့ဘျုးမျိုး, ကိးဝဲဒၣ်ခဲးဘျါဒံးတမျိုး, ခဲးမညီတမျိုး, မ့ၢ်လၢခဲးမညီန့ၣ် အဝဲကျၢၤက့ၤမး အဘျဲလွံၢ်ဘျဲ, မ့ၢ်ဘျါဒံးခါဒုးဒၣ် အဝဲတူၢ်တနံၣ်တမံၤနီၤ, အဝဲလိၣ်လၢ်, ကဲ, ဒီပုၢ်ဒီဝဲၢ်ကိးမီၢ်သကိးနီၤ, ပဟးက့ၤ, ပလဲၤတတုၤလၢကံၢ်ဃ့ဘၣ် တနံၤညါ သူးအ့ၣ်ပှၤရၤမးနီၤ, နကွၢ်ထီၣ်ကဒီးယၤတဘိလံ, တၢ်သူးပၢ်န့ၣ် ဟးဃုအ့ၣ်ဒၣ်လၢတၢ်ကစူးကတ့ၤလၢလဲၤမၤပ့ၢ်ဝဲလဲၣ်, ဟးဃုတကိး, ဟးဃုတကိးဧါ, ကွၢ်ထီၣ်လိၤထီၣ်ယီၢ်အ့ၣ်လၢကံၢ်တြါဆူးအ့ၣ်လၢ ပလဲၤသ့ၣ်ညါဘၣ် အဃိန့ၣ် လဲၤတကဲလၢၤဘၣ်န့ၣ် လိၣ်လၢ်ခံထူနီၤ, လၢပက့ၤဒုးထီၣ်ဒဲးခိၣ်, အိၣ်လၢန့ၣ်န့ၣ် လိၣ်လၢ်န့ၣ်နီၤ, ပက့ၤမၤက့ၤထီၣ်က့ၤဒဲးခိၣ်ဝဲခံထူန့ၣ်ယၢမး, ပဃ့ကဒိၣ်ထီၣ်နီၢ်ကီၢ်တပူၤညါနီၤ, ဒီးပကတီအီၣ်က့ၤသ့စၣ်နီၤ, အဝဲမ့ၢ်သ့စၣ်လၢ အဝံသိဒိၣ်မး, ဒီပုၢ်ဒီဝဲၢ်ကိးမီၢ်သကိးနီၤ, ဘၣ်က့ၤဘၢအီၣ် ဘၣ်က့ၤဝဲအီၣ်ဒီး မ့ၣ်အူ ဒီးဖးဆါတထံၣ်ဒီး, ဒ်ဘျီန့ၣ် နအီၣ်န့ၣ် တဲတဂ့ၤ ဝံသးဖးညါနီၤ, အဝဲဒၣ်စီၤကျိၣ်ပိလံညါနီၤ, ဘၣ်ပိဒံးမ့ၢ်တပိဘၣ်, အီၣ်တသ့က့ဘၣ်နၤ ဒီးယုၢ်အီၣ်ဝဲယဲန့ၣ်သ့မး တလိၣ်မ့ၢ်ဝဲဆၣ်ဘၣ်, တၢ်ပိာ်နီၢ်ကၠီၤပိာ်မတီအိၣ်တပူၤ ထံၣ်မးလၢအိၣ်တပူၤ နီၢ်ပှၢ်လၢအပျံၤယၤ, ဒီးအဲၣ်ယကလုၢ်ကထါ နတဲမကွၢ်လဲၣ်, နတဲမကွၢ်နတၢ်ဒ်လဲၣ်, သနာ်မ့ၢ် ပှၤကညီအီၣ်ဒီး ဘၣ်ဒိးဒီးမ့ၢ်ဖးဆါတယုၢ်အီၣ်ဝဲ, တၢ်လၢလံၣ်ညီန့ၣ် အီၣ်ယကယၤတဘၣ်ဘၣ်နီၤ, လံၣ်ဘီ, ယုၢ်ခိဘၣ်န့ၣ် အီၣ်ဝဲန့ၣ်နီၤ, အိၣ်ဒၣ်ဆူၣ်လီၤ, အအ့ၣ်ဝဲသ့ၣ်ကတၢၢ်နီၤ, အ့ၣ်ဖျိးဝဲဃဲဃဲ, အီၣ်ဝဲပှၤကညီအီၣ်ဝံၣ်, တၢ်လၢအီၣ်သ့သၣ်န့ၣ် အိၣ်ဝဲတၢ်သူ, အဒိၣ်ကတၢၢ်န့ၣ် လီၤကဒီးန့ၣ်, အဝဲဒၣ် လံၣ်, ဖီမံ, ဖီမံဒီးလံၣ်, ဘၣ်ယၤအိၣ်ကဒီးယၤလၢကိာ်ဘိတဘိန့ၣ် ပှၤ, သူရးတလၢနၤ ဂိၤမီၢ်တကိးပှၤ, မၤတပ့ၢ်ဘၣ်ဟးက့ၤလီၤလၢကျဲမုၢ်နံၤလံ, ကံဃ့ဒုးဘၣ်မၤလၢတၢ်ယီၤထီၣ်တက့ၢ်ဖိလီၤ, ကံဃ့န့ၣ်အိၣ်တုၤလၢတၢ်ကိၢ်ခါန့ၣ်, အီယၤညီယဲဘၣ်, မ့ၢ်ဝဲတဝဲၢ်န့ၣ်ဘၣ်လဲၣ်နီၤအံၤ ဆါလီၤဝဲ, ဝံစိ, ဘၣ်ပိာ်ဝံၤအီၤ, အီၣ်ယၤန့ၣ်ဒုးနခါကဘၣ်လိၣ်နၤဝဲန့ၣ်, လၢတၢ်သူန့ၣ်အီၣ်ဝဲန့ၣ် အီၣ်ဝဲသ့န့ၣ်ဝဲဒူၣ်န့ၣ်လီၤ, အီၣ်သ့သၣ်န့ၣ်လီၤဘီးဝဲဒ့တဒ့ဒ့ဖးဒိၣ်ဃီ, မၤလၢလီၤတ့ၢ်ဘၣ်, အလီၤဆီတၢ်ဆီဖိကီၢ်ဖိတၢ်ကူၣ်န့ၣ် ဖးက့ၤယၤနီၤ, ပကွၢ်ယၤအိၣ်ဒီးထံမ့ၢ်ဝဲ ပဖီၣ်န့ၢ်ထံမးန့ၣ် နၢ်ပသ့, အလဲၤအ့ၣ်ဝဲကၢ်လဲၣ်န့ၣ်, နကးဝဲန့ၣ်ဒီးတၢ်ဖုန့ၣ်, နကးဝဲလၢဒိၣ်ဖု, ဒိၣ်ဖုန့ၣ် အ့ၣ်အီၤသ့သၣ်ကၢ်လဲၣ်, နဟဲက့ၤထံဒုးနၢ်တခံဒီးမ့ၢ်နီၤ အဝဲဒၣ်, ထီၣ်ကဘျၢထီၣ်ကဲလၢ တၢ်သူအိၣ်ဒံးဒီဒူၣ်ဒံးနီၤ ဒီပုၢ်ဒီဝဲၢ်တၢ်လီၢ်ဖဲတၢ်မ့ၢ်, ပှၤကညီဒီးပျံၤအီၤယဲ အဝဲပျံၤပှၤကညီက့ၤန့ၣ်, ပှၤကညီဒီးဟးကျိဒီး, ဟးဆးအီၣ်ဒၣ်ဒီးတဆၢမုၢ်လၢ်လၢကတိၤတၢ်သူက့ဘၣ်, ဒီးမူခိၣ်စူၤရးတလၢနီၤနီၤ, ခဲမရၣ်ဖျၢၣ် ဘၣ်ဆီလီၤက့ၤလၢလိၣ်လၢ်ဖးလၢ်က့လီၤ. ဖျၢၣ်ဖျၢၣ် အထံၣ်ဒ်သွဲတံၤနံၤကီးဖျၢၣ်ဒဲးလီၤ, ပှၤပျးလၢထံၣ်ဝဲမး, လၢလၢ ဝါ, ကွၢ်ကမီၣ်တကိး, ဝံၣ်တဝံၣ်န့ၣ်မး ကိးဖဲဖးပျးဖျၢၣ်, တၢ်မညိလၢယုၢ်ကအီၣ်ကဝံၣ်ယဲၢ်တၢ်ပှၤ, ဝါပိၢ်ကလၢဝံၣ်သိပျး, သ့သၣ်ဝဲသ့ဘီ, မ့ၢ်သ့ဟုနံၤဘၣ်, မ့ၢ်သ့ဟုနံၤဒီးပမၤအီၤ ကမ့ၢ်ကညီစဲးဖိဧါ တယာ်တဘၣ်ယဘၣ်နီၤ. ပဝဲသ့သၣ်မ့ၢ်ဝံၤဘျီဒီး ပဆိကမိၣ်လၢပကက့ၤဝဲအီၣ်ပျး, ကမီၣ်တကိးတထံၣ်ဒီးနီၤ ပှၤဝဲအီၣ်ဝဲဒ်လဲၣ်, ပှၤမၤဒီးဖးဆါကပျုၢ်န့ၣ်, လၢလၢဆီခိၣ်န့ၣ်မးနီၤ, တနံၤညါပန့ၢ်ဘၣ်တၢ်ကဲထီၣ်သးခံမျိုးလီၤ, လိၣ်လၢ်တမျိုးဒီး သ့သၣ်တမျိုးနီၤ, အဃိန့ၣ် ကွၢ်ကကွၢ်လၢပဝဲအီၣ်မ့ၢ်ဝံၤမးဒီး, မ့ၢ်ဆိသးပှၤအီၣ်ဘၣ်ကိးဂၤလဲၣ်နီၤ ပှၤကညီမ့မ့ၢ်ပှၤကညီဖိန့ၣ်, ယိၤ ယဲသးက့ၤပလံၤက့ၤ ဟဲအိၣ်ဖဲတၢ်ဖီခိၣ်န့ၣ် ဟဲပိၢ်အီၣ်ဝဲဒၣ်က့ၤနီၤ အီၣ်ဝဲဝံၣ်, အဝဲသ့ၣ်က့ၤမၤလံာ်ဖံးမုၢ်ဟါလီၤ, အဝဲဒ့ၣ်လီၤဝဲဒီးအသံးန့ၣ် အီၣ်ဝဲဒီးတၢ်တခါတဲဝဲတၢ်လိညါနီၤ, မ့ၢ်ဝဲဒၣ် ဖိက့ၤအီၣ်လိာ်ကွဲဒီးဖိမါနီၤ, မၤလၢပံၤဒ်မၤပ့ၢ်ဝဲလဲၣ်, အဝဲယတကိးဝါကျိၣ်နီၤ, ယကထီၣ်ဒီးဝဲတဲဝဲနခံကိးဝ့မး, တၢ်ယခံကိးဝ့ဒီး ကၢထီၣ်တဖျၢၣ်ယမၤတပ့ၢ်ယဘၣ်. ဘၣ်မၤယပတၢ်ကၢ်တပၤလံ အိၣ်က့ၤပာ်မ့ၢ်ကၢ်ခံပာ်လၢမၤပ့ၢ် အဃိန့ၣ် တဝဲသးကထီၣ်ဆိးန့ၣ်နီၤ, ဒီး OK ဒီး မၤကွၢ်မၤကွၢ် နာ်က့ဒီး တၢ်တမ့ၢ်တၢ်ထီယဘၣ်. အဝဲန့ၣ် ထီၣ်တ့ဟံၣ်တ့ဃီန့ၣ် အသးတကလုာ်ဘၣ်မး, ဆီလီၤ ကဲထီၣ်ဝဲန့ၣ် တၢ်ခါန့ၣ်ဒုး တၢ်ဝဲပှၤမၤဘုအီၣ်ဆၢဘၣ်ကိးဝဲနီၤ, ဘုအီၣ်ဆၢမ့ၢ်တုၤလၢနံၣ်ဘၣ်န့ၣ် ပကကျီက့ၤလိၣ်လၢ်လၢစ့စ့ဒီး ပကဒုးကဒီးဒီဖျၢၣ်လီၤ. မ့ၢ်လၢတခါဒီး ဒီပုၢ်ဒီဝဲၢ်ကမီၣ်တကိးနီၤ ဝဲဘၣ်ဒီးမ့ၣ်အူယဲကျၢၤတံ တၢ်ဆဲးအဲၣ်ဒိးအိၣ်ဒီးမုာ်လၢလိၣ်လၢ်ဖးလၢ်န့ၣ် တၢ်ခုၣ်န့ၣ်နီၤ, ခုၣ်တကိၢ်ဘၣ်န့ၣ်, ကၠီတဲ ဆီတံၢ်မ့ၢ်ကျၢၤနီၤ, ဆီတံၢ်မ့ၢ်ကျၢၤကၠီတဲ, ဟဲဒီး ဆိကမိၣ်ဒိဒံချံကူလၢဖျၢၣ်ခါ ကဲထီၣ်နီၤ, အိၣ်ခိးဒံးတၢ်တဆူန့ၣ်, တၢ်တဆူ, ယကမၤန့ၢ်နၤ, ကီၢ်ဃီဃဲလီၤနီၤ, ခီထံၣ် မ်နတၢ်ဃုထၢသုတကမၤ ပလီၢ်သးတဝဲဒၣ်, လါ, ပကဲဘၣ်မၤတၢ်ဖိတဘီဒီးတၢ်သးခု, မ့ၢ်ဝဲ မ့ၢ်ဝဲ, မၤတၢ်သူၣ်တၢ်အုး, မွဲ မွဲ မွဲ, မွဲဝဲဒၣ်, မွဲ မွဲယီၤ, ကီန့ၣ်, ကၠီတဲမၤအချၢဃံ မ့ၢ်ဘၣ်ယီၤခီပှၤကနံၤဘၣ်ပှၤဝဲ ပှၤမံၤပှၤပှၢ် ဒုးဝဲဒၣ်က့ၤ လိၣ်လၢ်န့ၣ်, ပှၤမံၤပှၤပှၢ်န့ၣ်မ့ၢ်လၢ တၢ်ကနီၣ်ဒိၣ်လဲၣ်, တၢ်ဆီထီၣ်ဝဲၤဝဲနီၤ ဆီမ့ၢ်တဝဲၤဘၣ် သၣ်မံညီၤထီၣ်ဘၣ်ကၠီလၢဖီခိၣ်က့ၤ, သးလဲၤ, ထီၣ်ဘၣ်ကၠီ, ဖါတံၢ်တဝဲတဲယိၤသ့ယီၤနီၤ, အဝဲဒုးမ့ၢ်အီ တဲဝဲမၤ, အဝဲဒုးတဲမၤဘၣ်, အီ မ့ၢ်အီ တဲဝဲ, ယၤဃီဒၣ်ထဲဒၣ်, အဲၣ်လိာ်သးလံ, သၣ်မံညီၤညိဘၣ်ကၠီအဲၣ်လိာ်သး, တၢ်ဖီခိၣ်ဘ့ၣ်မ့ၢ်ဒၣ်ယဲၢ်တဲဒၣ်န့ၣ်ကၠီတဲ, ခီထံၣ်နီၤ, မၤနၤလၢယဲၢ်ထီဘ့ၣ်, တၢ်တဘ့ၣ် ဖျါသ့ ပီလီၤအံၣ်က့ၤ, လိၣ်ဘၣ်နီၤ, ဝဲမ့ၢ်တကိးဂၤ, ကျၢၤတၢ်ကိးမံၤကိးမံၤလီၤပှၤအံၤ, ဒီးခဲကီၢ်, အဝဲဆှီစၢၤယဒၢးခိၣ်ယၤခဲကီၢ် အတ့ဒၢးလီၤ ယဘၣ်လဲၤမၤစၢၤက့ၤအီၤမး, မ့ၢ်လၢပ မ့ၢ်အီၣ်ခီလီလီၤသးက့ဘၣ်နီၤ, လၢထးနမတီန့ၣ်ဒ့ကျိၣ်, လၢပှၤဆှီတ့ဝဲအလီၢ် တမတီန့ၣ်, အဝဲန့ၣ်လီၤ, မၤထံအီၤလၢဘၣ်ဆၢၣ်သၢ, ဆၢၣ်သၢဝဲလဲၣ်, မၤတၢ်ဝံၤဃိလီၤဝံၤလၢတၢ်ခါအံၤ တၢ်ခုခံနီသးမး, မၤဝဲဒၣ်သ့နီၤ လၢခီသ့သၣ်လၢဟဲက့ၤယဖိမုၣ်ခွဲးအီၤလံ, ကၠီလံနီၤ ဝဲဒၣ်ဘၣ်ဘၣ်ခွဲးဒီးဖးဆါ, သ့သၣ်လၢပလဲၤဃုအီၣ်မကီၢ်န့ၣ်မးနီၤ. မူဝဲဝံၣ်ဝဲ, ယဖိမုၣ်န့ၣ်အိၣ်ခံဂၤမး, အတၢ်တီအါကိးဂၤဒဲးလီၤ လီၤစၢၤအမိၢ်, လီၤစၢၤအမိၢ်, မ့ၢ်လီၤစၢၤယၤန့ၣ် တၢ်တီန့ၣ်အိၣ်တဂၤမ့ၢ်တဂၤလီၤ. လဲၣ်, တုၤလၢသ့သၣ်မံကီၢ်ဒီး ပကအီၣ်က့ၤနီၤ, လီၤအံၤ, သ့သၣ်ပှၤဝဲဝဲဝံၤလံခီန့ၣ် တလိၣ်လၢၤလၢ, တပှ့ၤအီၤန့ၣ်, ခီန့ၣ်, ဝဲဒၣ်အံၤ ပတီၢ်လၢစုလီၤအံၤ, ဒီးတသ့ၣ်ဖးယလီၤ, ဒီးတၢ်တမ့ၢ်လၢတၢ်ပှ့ၤပှ့ၤခိၣ်ဘၣ် အ့ၣ်ညီလၢမဲာ်ထံၣ်နၤဘိဒိၣ်ဘၣ်. အဝဲဝံၣ်သိဒိၣ်မးနီၤ, ဝံၣ်သိတပှၢ်လီၤ. အမၤသးဒ်သိးလၢတရူးကိးဝဲကီလါခါန့ၣ်လီၤ. အဝဲနီၤတကိးနီၤ, ဝံမီၢ်တကိး, အဝဲ လံာ်ဖိခံဂၤလၢ ဝဲပအီသံးသၣ်လံနီၤ, ဝဲစီၤဝါကျိအီၣ်ဝဲတဝံၣ်ဘၣ်, အတၢ်ဝံၣ်သိဒိၣ်တလၢတဝဲပှၤနီၤ, တဲဖုတဲဖုဖုဟဲနၤက့ အဲၣ်အါ အဲၣ်ဖုဖုစုတဂ့ၤသၢ, အဲၣ်ဖုဖုစုပ့ၢ်ဝဲလဲၣ်. နအီၣ်ဝံၤဧါဖုဒဲး, တဲမုၢ်နီၢ်ဒီးအီၣ်ဝံၤဒီး, မတၤတဂၤလဲၤဃုအီၣ်ကွံာ်နၤလဲၣ်, မ့ၢ်မ့ၢ်ယၤ, မတၤတဂၤလဲၣ်, လဲၤဃုအီၣ်ကွံာ်နၤန့ၣ်, အတမ့ၢ်ဘၣ်, တဲမ့ၢ်ဘၣ်, တဲမ့ၢ်ဘၣ်ဘၣ်ဟ့ၣ်အီၣ်နၤလၢၤဘၣ်, မတၤလဲၤဃုအီၣ်ကွံာ်နၤလဲၣ်. တဲမ့ၢ်မုၢ်နီၢ် မတၤတဂၤလဲၤဃုအီၣ်ဝဲလဲၣ်, အက့ၤသူးအ့ၣ်ပယၤအီၤက့ၤ, မူခိၣ်စူၤကၠီၣ်ဘၣ်အီၤက့ၤ မတၤတဂၤလဲၤဃုအီၣ်ကွံာ်နၤလဲၣ်. ဖုတီၤဖုဧါ, ပှၤမၤမ့ၢ်မုၢ်နီၢ်ဒီးဖုဒဲး, အလဲၤဃုအီၣ်လၢဖုတဲဖံဒဲးနမိၢ်ဒီးပ့ၢ်ဝဲလဲၣ်, ဃုအီၣ်လၢတၢ်ခဲကျါန့ၣ် ဖုဒဲး, ဝံၤနီၤ လံာ်ဖိအီၣ်, ဃ့ဃ့ဒီးတဖူယဲၢ်ဘၣ်ဖီယဲၢ်အီၣ်, တၢ်ဒီးန့ၢ်ကိးမံၤယဲၢ်လီၤ, တၢ်ဝံၣ်သိဒီးအီၣ်ဝဲန့ၣ်မး ပှၤတနီၤနီၤ, ဒ်သိးယတကိးဝါကျိၣ်အဖိလံၤဒူၣ်န့ၣ် အီၣ်တၢ်ဝံၣ်သိတန့ၢ်ဘၣ်နၤ, အီၣ်ဝဲဒၣ်ဖူ အီၣ်လၢၤဘၣ် အိၣ်ဒီဒူၣ်လီၤ, နအီၣ်ဒံးဧါဖုဒဲး, နကအီၣ်ဒံးဧါ, ဝံၣ်သိနၢမူပှၢ်တၢၢ်လီၤဖုဒဲး, နီၢ်ဖုဖု, ဖုဖုကဲတၢ်ဖုနာ်က့, အညါဘီဒံးကဲန့ၣ်, မ့ၢ်ဧါ, မ့ၢ်ကီၢ်ကးထူးတီၤဖံလါသီမးသ့ဂၤဒံးဧါ, သ့ဧါ, မ့ၢ်ဃုန့ၢ်ထူးတီၤဖံလါသီန့ၣ်, နအဲၣ်ဧါ, အဲၣ်အီၤ, အဲၣ်ဘၣ်ဆိ, မ့ၢ်အဲၣ်ဘၣ်ဖုဖုတဃုဘၣ်, တဂၤဘၣ်လံနီၤ, အဲၣ်ဖုဒဲးဖုနီၤ, အါလၢ, ထိၣ်ကံၢ်ဖိဝဲ, ကဲကျိၣ်နီၣ်ယၤ, ကးပယၤဒဲးလၢ အအိၣ်လၢပၢ်, ကဲစီၤကျိၣ်ဝါဒၣ်မဲတဂ့ၤဘၣ်ယၤန့ၣ် မ့ၢ်အီၣ်တန့ၢ်ယၤ, အ့ၣ်တန့ၢ်ဘၣ်နီၤ နီၢ်ကီၢ်ဘၣ်တီမး ယဒၣ်, ယမဲဂ့ၤဒံးအဃိန့ၣ် အ့ၣ်န့ၢ်မး. မ့ၢ်လၢသ့အီၤဘ့ၣ်ဒူၣ်န့ၣ် အဝဲနလဲၤထၢအီၣ်, ဒီးအဘ့ၣ်ကၠီမုၢ်ဂၤယဲၢ်နီၤ, အဝဲသ့, ပကိးဝဲသ့ဘီသၣ်မး, လၢခံတနံၤမးပက လဲၤခီလံ, ဒီးဝါကျိၣ်, မ့ၢ်န့ၣ်အီၤ, ပှဲၤဒုပှဲၤဒုလၢ ပဟ့ၣ်ဒုးန့ၢ်က့ၤကမီၣ်တကိးမူကီၢ် ပဟဲက့ၤဘၣ်ကၠီၣ်လၢယီၤ, အဝဲသူးလၢအ့ၣ်ပှၤအါဒိၣ်မးယဲၢ်, အဃိန့ၣ် ပကစံးဘျုးဘၣ်က့ၤ ဂိၤမီၣ်တကိး ကိးဒံကိးဂၤ ဆၢဂ့ၤဆၢဝါသုကိးဂၤဒဲးနီၤ, လၢတၢ်တပှဲၤဒီးတၢ်ယူးယီၣ်ပာ်ကဲအါန့ၣ်လီၤ.